အတဲဒီးလီၤတဂၤ, အတဲဒ်လီၤ, အတဲဒီးနလဲၤကွၢ်က့ၤလၢနပှၢ်နဟးလွံၢ်အမိၢ်, တၢ်ဖဲးတၢ်လၢနပှၢ်တၢ်ကွၢ်လၢတံၤခီၣ်ထံးဒီးအိၣ်လီၤန့ၣ်မ့ၢ်, တၢ်နကွၢ်လၢန့ၣ်ဒီးဟးဒီးမ့ၢ်ပိာ်ခွါ, တၢ်အဃိသတးပှၤကတၢၢ်ဒ်န့ၣ် ဟးရ့န့ၣ် အမ့ၢ်မၤသးကတၢၢ်နမ့ၢ်တနၤန့ၣ် အဖီၣ်တၢ်လီၤ, ဘၣ်တဖီၣ်လၢတဲ, ဟးဘၣ်နဟးနတဖီၣ်လၢတဲ, မ့ၢ်နဖီၣ်က့ၤလၢခံ, နရ့တတဲနၤန့ၣ်ဘၣ်လီၤ, နမ့ၢ်ကွၢ်သးအံၤတနံၤဂီၢ် နမ့ၢ်မၤဆိၣ်သးန့ၣ်, နဖီၣ်တၢ်လီၤ, နီၢ်ကီၢ် တဲတနံၤလၢၤဘၣ် ယဘၣ်ဆိၣ်လီၤတၢ်အံၤ ပာ်ထီၣ်လံခိၣ်သူလံ, ဘၣ်တၢ်တူၢ်တဲတငဲၤယဲၢ်န့ၣ် တၢ်အိၣ်မူပယီၤနံၣ်ပတံၢ်န့ၣ် တၢ်မၤတကွၢ်လိတၢ်, တၢ်တဲအီၤလၢတငဲၤယဲၢ် တကဲတကိးဘၣ် တၢ်ဝဲအသွံၣ်အန့ၣ်တၢ်မနီၤကိးဒီးဆၢတၢ် တၢ်တဲအီၤအိၣ်လီၤမုၢ်နီၤဘၣ်, တၢ်ဟံးလၢတၢ်အိၣ်ဝါဘၣ်, ပှၤဘၣ်ပှဲၤန့ၣ်ဒီးယၤတဂၤဘၣ် ယတသးလီၤဆိ, ဘၣ်ဖိတတဲနၤရ့န့ၣ် နမ့ၢ်တန့ၢ်ဂၤဒ်န့ၣ် နမ့ၢ်န့ၣ်အဖီၣ်တၢ်လီၤအဖျ့န့ၣ် အဝဲအဖျ့န့ၣ်, တၢ်နဟးနကွၢ်နသရၣ်နၤန့ၣ် ပတံၢ်နၤဘၣ် နတဖီၣ်လၢတဲဘၣ်ဒီး, ဒီးအဃိ နမ့ၢ်နမ့ၢ်တသံတတဲန့ၣ် မ့ၢ်နဂၤန့ၣ်ကဖီၣ်တၢ်လီၤ, ပှၤကနၢ်ဟူက့ၤလၢတၢ်ဖီၣ်ခံဘၣ်, ဘၣ်နသးဘၣ်ဒိလီၤနၤ, ဘၣ်ဟဲက့ၤဘျီဒီး နကပၢၤမးပၢၤလီၤလီၤ, နပၢၤမးနလဲၤဒီးနအိၣ်န့ၣ်မးန့ၣ်, တၢ်အိၣ်လၢစဲးကဲးခိၣ်ဒီးလဲၤပာ်တၢ်တကိးဘၣ်န့ၣ် တဲဖဲက့ၤပာ်ဖဲက့ၤပာ်တရံးက့ၤလၢအဂၤတပၤန့ၣ်, နဟဲက့ၤမညီဆူၣ်, နက့ၤတဝးဘၣ်တၢ်, ကျဲတမံၤဒီးယဘိဒီးဘၣ် ဖုဖုစဲး, ဖုဖုစဲး, ထံ, ယဲဒီးလဲၤထီၣ်ဒီးဖီခိၣ်န့ၣ်, ဒီး, ဒီးနတၢ်တဆၢဘၣ်, ဟးဖုဖုစဲး, ဖုဖုစဲး, ဒီးနမၤဆူၣ်ပသ့မ့ၢ် နသးပှၢ်နဘၣ်အိၣ်ဘှံးလီၤ, သးပှၢ်န့ၣ်ဘၣ်မၤမ့ၢ်ဆူၣ်, နမ့ၢ်မၤမ့ၢ်တဆူၣ်န့ၣ် မ့ၢ်သံအီၤန့ၣ် နတမၤဘၣ်လၢၤဘၣ်, ဘၣ်မၤမ့ၢ်ဆူၣ်, တိၢ်နီၣ်, မၤကယီကယီ, ယဝဲဘၣ်န့ၣ် ကယီကယီ, ကွၢ်လဲၣ်, ဖုဖုစဲး, ဖုဖုစဲး ယမါတမၤဒံးဒၣ် ယကိာ်ဘိန့ၣ် လိာ်ကမၣ်မး လိာ်ကမၣ်လီၤ ခဲခဲလီၤ, အန့ၣ် ဆါကီၢ်ကၠီဝဲကဲ, တမ့ၢ်ဘၣ်တဲ အန့ၣ်ယထူၣ်နုာ်ဘၣ်န့ၣ် ပှၤဘၣ်က့ၤနုာ်ကဒါနုာ်ကဒီးယၤ, ဘၣ်န့ၣ်တဲဒီးယချၢဃံဂၤဘၣ်စံးဘျီ ယတၢ်ဆါခါဖျိးသံလီၤ ဘၣ်တဲယချၢဃံဂၤမ့ၢ်ယလီၤတဲာ်တဘျီဘျီ ဘၣ်တဲယချၢဃံဂၤ အဘၣ်ဒိဘၣ်တဲယကိာ်ဂၤန့ၣ် တၢ်ထီၣ်ယၤဆူၣ်ဆူၣ်န့ၣ် အချံအိၣ်ဒီးဖဲလၢအတၢ်ကဖူလီၤန့ၣ် ဘၣ်ယတၢ်ဆါဒိၣ်ထီၣ်ဒီး ဘၣ်က့ၤတီၢ်လီၤခုတခၢၣ်, ဘၣ်ယဘၣ်တီၢ်က့ၤဒီးခုတခၢၣ်, အဝဲတၢ်ဂၤန့ၣ်တဒ်လီၤ, သုတသဲန့ၣ်တီၢ်လီၤသၢထံၣ်, ကိးပူၤအီၤသၢထံၣ်လဲၣ်, ဖုဖုစဲးဆၢဂၤ, မ့ၢ်နဆၢတၢ်က့ၤကျဲထီၣ်န့ၣ်နသီ, တၢ်နလံၤခွါဝဲန့ၣ်တအီဆၢအါဘၣ်န့ၣ်, ဟဲက့ၤအိၣ်ဘှံးအံၤ နကွၢ်စါ, အံၤပှၤဖိသၣ်ဟဲက့ၤတုၤခံခီဖဲတုၤတုၤလါတခီလီၤ, ဆိတူဧၢ, ဆိတူ ဘ့လးမုၢ်ခဲလၢာ်လီၤ, ဟဲဆှၢပၠးနၤမီၢ်တဘဲ, ဘၣ်သးဟ့ၣ်နၤဖိခွါတဂၤ, တဲစီၤထံချါဝါတခွါဒီး, တငွဲက့ၤဃီလံ, တငွဲက့ၤဃီလၢန့ၣ်, ဂၤန့ၣ်ဖံဖံနၤမိၢ်, ဖံဖံနၤမိၢ်ဒီး ဖံဖံနၤနါက့ၤပိာ်နမိၢ်ခံန့ၣ်, နကွၢ်အထီၣ်လီၤဂၤန့ၣ်ဖးက့ၤ, ပကဒိဂၤန့ၣ်တၢ်ကျါအဂီၢ် ဘၣ်အဂီၢ်မ့ၢ်တပာ်ဝဲန့ၣ်, အဂီၢ်မ့ၢ်တပာ်ဝဲကတဲဒီးပှၤနီၤ, ဘၣ်ကတဲပှၤမ့ၢ်လဲၣ်, တဲမ့ၢ်လၢသးဒိဂၤန့ၣ် ကတဲဒီးပလဲၤသံဖးယံာ်ဘၣ်န့ၣ် ပတတၢ်န့ၣ်, အကတဲလီၤပှၤလီၤ, တဲဘၣ်စ့ၢ် ဘၣ်ဒီးမ့ၢ်တဲဝဲပကနၣ်စ့လီၤ, ပှၤလၢနကလံၤဖိ တၢ်တံၢ်သးဒီးမ့ၢ်တဂၤ, တၢ်သ့ပသ့ယၤတၢ်တံၢ်ဒီးဒီးလဲၣ်, ယဘၣ်ဒီထီၣ်လိၤလီၤ နကွၢ်လၢအမၤသးဂၤ, ဘၣ်နၢ်ခုၣ်သူထီလံနီၤ, ထီဒီးတစဲးလံ, ဟါ, ညညတက့ၤဘၣ်, ယဘၣ်နၤကတဲလၢတဲတၢ်ကတီၢ်တံၢ်လီၤမးက့ၤ ကွၢ်လၢအဝဲန့ၣ် ဟးဖီၣ်ဃံးလီၤ မညီကတၢၢ်ကျဲဒီဘိလီၤ, ပှၤလဲၣ်, မၤလံကဲန့ၣ် အန့ၣ်ပထၢနုာ်လၢတၢ်ထုကဖၣ်ဒီးတၢ်သးဝံၣ်န့ၣ် ဘၣ်တၢ်သးဝံၣ်တပာ်ဘၣ်, အတဲတၢ်တီၢ်သံၣ်နၤ, တဲတၢ်မ့ၢ်ထံၣ်နၤ တၢ်ကဖီၣ်ဃုာ်နၤ တၢ်တီၢ်သံၣ်လီၤနၤလီၤအံၤ, မၤကဲအဝဲတၢ်ထုကဖၣ်ဘၣ်မံပာ်ဘၣ်, ဘၣ်တၢ်သးဝံၣ်တၢ်သးတယုၢ်န့ၣ် ဘၣ်တၢ်သးဝံၣ်န့ၣ် မ့ၢ်တထၢနုာ်န့ၣ်, တၢ်ရၤဃီယဲ ဒီးပကွဲးလီၤဃာ်န့ၣ်န့ၣ် ဘၣ်ယကနီၣ်ဘၣ်နီၣ်ဒၣ်တၢ်ပာ်, မထူဟါခီ, ဘၣ်, ဘၣ်တသးဝံၣ်ဘၣ်တၢ်ဘၣ်, ယတၢ်ကဖီၣ်ဃုာ်ဒိၣ်သံၣ်ဒီဒူၣ်လီၤမး, ပဒီးသုလုၢ်ထူ နဟံးအီၤဆူသးနၤ, ကၠိတၢ်, ဘၣ်မၤပှ့ၤအတဘျုးထွဲ, ခါဘၣ်ကၠိဖိဟ့ၣ်ဒီးလံကဲးလံကဲး, ဘၣ်နမၤစဲဃာ်ဒီး မုၢ်ကလံခါဒ့တဝါလံတဝါ, ကတဲဝဲဒၣ်ဟဲကီလံ, မ့ၢ်တဲပှၤဘၣ်န့ၣ် တၢ်တဲဒၣ်ဆံးက့, ကွၢ်လံကတဲဒၣ်နၤ, ကစၢ်န့ၣ် အဒုးဒွဲၣ်ဆ့ကၤအံၤ ဘၣ်ကၤဒီးပတဲစူၤကစၢ်, တၢ်မ့ၢ်သးလီအခါန့ၣ် ဘၣ်ဒုးဒွဲၣ်မးဒုးဒွဲၣ်လၢ ဘၣ်ဒ်သိးနကဟ့ၣ်ခီလီၤ, ယဲဒၣ်န့ၣ် ဒ်သိးသုဂီၤကပၤဂီၤန့ၣ်, မ့ၢ်အဂီၤနမ့ၢ်ဒိတၢ်ဂီၤန့ၣ်, ဘၣ်မနုၤဘၣ်မနုၤ ဘၣ်က့ၤကွၢ်ပတဲ, ယဂီၤနီၤ ယတၢ်ကိးက့ၤယ video က့ၤကူထဲအဂီၤ, နမ့ၢ်တၢ်ဖျဲးဝံၤအတၢ်ဘၣ်ဒ်အန့ၣ် အန့ၣ်အဟဲက့ၤလီၢ်က့ၤသုနၤ, တၢ်တဲဒၣ်လီၤလဲၣ်နတပှၢ်အဃိသတးန့ၣ် နဝၤအိၣ်တန့ၢ်နီတဘျီဘၣ်န့ၣ်, တၢ် တၢ်နဂ့ၤနာ်က့နဂ့ၤတန့ၢ်လၢၤလၢ မညီတထံၣ်နၤနီတပူၤ ကွၢ်တၢ်ကလံၤဖိမး, ကလံၤဖိမး, ကပီၤလီၤ, လါန့ၣ်ကပီၤလီၤ, အဝဲလါန့ၣ် ညါထံၣ်လီၤကလံၤဖိတဂၤလီၤကလံၤဖိနၤန့ၣ်, ဆံးတၢ်ထဲ ကလၢယစဲးပတၢ် ကလဲၣ် နတၢ်နမ့ၢ်က့ၤဃ့လီၤနသးနါမးဒ်လၢၤဘၣ်, ယၤတၢ်မ့ၢ်တၢ်ဘၣ်အဃိသတးန့ၣ် မၤကမၣ်ဘၣ်, တၢ်သိၣ်တၢ်သီဘၣ်နီၤ, အဃိသတးန့ၣ် အခဲအံၤန့ၣ် လၢယွၤဒီးပှၤကညီမဲာ်ညါန့ၣ် ဖိမုၣ်လါသီ ဃ့ဝံသးစူၤဘၣ် ပှၤကိးဒံကိးနီၢ်ဂၤဒဲးဘၣ်နီၤ, ကစၢ်ယွၤ ကပျၢ်ဘၣ်ယတၢ်ကမၣ်, ကစၢ် ပှၤအါဒံအါဂၤကပျၢ်ဘၣ်, ဘၣ်နမၤနမဲာ်ထံၣ်ဘၣ်လီၤဃုာ်ဒီးတဘိတဘိန့ၣ်, အန့ၣ် ယမ့ၢ်နမၤလၢဒ်န့ၣ်စ့ၢ် နကလုၢ်သီၣ်မ့ၢ်တနွဲၣ်နီၤ နမဲာ်ထံၣ်မ့ၢ်တလီၤဘၣ်န့ၣ် မ့ၢ်ကကွၢ်ဆၣ်မဲာ်သံလီၤ, ပိာ်ခွါန့ၣ်တအိၣ်လၢပိာ်ခွါအလီၢ်ဘၣ် အိၣ်ဒီးလၢပိာ်မုၣ်အလီၢ်, အဃိသတးန့ၣ် ဘၣ်မၤလီၤသးကညီၤပသံလီၤနသးလီၤ. ဖိကျဲမ့ၢ်မၤဟးဂီၤဝံၤလဲၣ်လံ, အိၣ်လၢအကၢလၢတဂၤလၢအတဲ, အမံၤကမဲခိၣ်ကျဲတဂၤခဲ, ကလဲၤန့ၣ်ဒ်အခံကန့ၣ်, ပဝဲဖှဲးနီၤ သရၣ်ဖိလၢတခီပၤသ့ၣ်တဖၣ် လၢပပုၢ်ဒ့မုၣ်သ့ၣ်တဖၣ်န့ၣ်, ကဟဲယီၤစၢၤဝဲနီၤ အိၣ်လၢန့ၣ်န့ၣ် တမၤဘၣ်တၢ်နီတမံၤဘၣ်. ပကွၢ်ကွၢ်လၢ တယခိၣ်သူတရီနာ်က့ဘၣ်နီတမံၤဘၣ် ယမဲာ်ဒီးယတပျၢ်အံၤ ယခီတၢ်အံၤမးတအိၣ်ဒံးနီၤ, ထံမး ယအီမးထံ, ယတၢ်ကိးလၢယခီနီၤ, ယဘၣ်က့ၤလၢယခီ, ခဲမုၢ်ဆ့ၣ်ကတၢ်ကိးဒိၣ်လီၤ, လၢခဲမုၢ်ဆ့ၣ်တၢ်မၤတၢ်, ခဲမုၢ်ဆ့ၣ်တၢ်ကိးဒိၣ်လီၤ, ဒီးသုမၤန့ၣ် သုဘၣ်ဖိသၣ်ဂၤဃၢရၢလီၤ မၤန့ၣ်လီၤဖံဖံဖိန့ၣ် ပှၤန့ၣ် ပှၤဟဲကျီစၢၤပှၤအိၣ်, ပှၤဟဲကျီစၢၤပှၤအိၣ် မ့ၢ်တဟဲကျီဝဲလီၤ, ဖးစံးဖီ, ယၤနၤယၤ, ဝဲဆိတူနၤဒီး ယံကွၢ်ဆိတူဧါ ယစဲးပတၢ်, အယဲ ဘၣ်န့ၣ်ယီၤလၢခိၣ်ဆၢဘၣ် ယကယီၤလၢကၠီခံဘၣ်, တမ့ၢ်ဘၣ်ကဲယကိးလံာ်မးန့ၣ် နသ့ၣ်ညါလီၤဘၣ်ယဲ, ယဲ, ဖးစံးဖီ, ကျီမုၢ်ဆူၣ်နီၤ ပကမၤလၤကပီၤနၤဒီး ဖုဒ့မုၣ်ဖိနလီၤလဲၣ်, လၢတဂၤဃီနီၤ, လၢဂၤလီၤ, ဝံမ့ၢ်တဂ့ၤလဲၣ်, နတၢ်ဟံးလၢပျၢ်ဂၤလဲၣ်, တၢ်မၤလၤကပီၤလီၤ နတၢ်ဟံးလၢ ခဲလၢာ်န့ၣ် တမ့ၢ်ဘၣ် ခဲလၢာ်ဘၣ်ဒ့ၣ်, လၢပျၢ်, ကွၢ်စၢ်တၢ်လၢတဂၤတဘိလီၤဒံး ပတဘၣ်ယီၤလီၤ တတွဲတတွဲလီၤ, ပှ့ၤယ့ၢ်, ပတဲဒၣ်မၤဒၣ်တၢ်ပျၢ်တၢ်ပျၢ်လီၤဒီး မ့ၢ်တၢ်ယီၤ, ကဲတယံာ်မ့ၢ်န့ၣ် ဘၣ်တပျၢ်လီၤ, ပှၤလဲၤထံဝံၤအံၤ နၤဒ့ခံတံၤတၢတၢ်တံၤတၢတံၤခိၣ်ဒီး နလဲၤထံဝံၤဝဲပှၤ, ဘၣ်တတၢ်န့ၣ်, တၢ်ပျၢ်လီၤမ့ၢ်လၢမ့ၢ်လဲၤထံကမၣ်ကယီၤဝဲနီၤ, နၤဒ့ခံတံၤတၢ တၢ်လဲၤယီၤဝဲနီၤ, ခံဂၤပတွဲ, ဘၣ်ကျါန့ၣ် အတွဲလဲၤလီၤ, yes, ပှၤကလံၤဖိဒီးမတၤ, ဒီးတဝီန့ၣ်, ပှၤကလံၤဖိဒီးတဝီ, သံနၤ, လဲၤအန့ၣ်, တၢ်တူၢ်ဘျီ, ထိၣ်ဖိ, ထိၣ်ဖိ, ဝဲထိၣ်ဖိ, ထိၣ်ဖိနၢ်လၢပှၤအံၤခံဂၤ, တိၢ်တၢ်မးလၢဘၣ်, ဖံဒီးလူၤအဂၤ, ရံၣ်ကမူးပတဲ, အဂၤမဆါကမၣ်တိၢ်တၢ်အိၣ်လီၤတၢ်န့ၣ်, ညၣ်တတိၢ်ကၢတၢ်, ညၣ်တိၢ်မီတၢ်, အပဒ့မံၤအမၣ်တတိၢ်တၢ်, အတိၢ်မီတၢ် မ့ၢ်တိၢ်တၢ်ကၢ, အတိၢ်တၢ်ကၢန့ၣ်, ဘၣ်ခိၣ်တၢ်ဘီၣ်, အဝဲခွါအတိၢ်တၢ်မးဘၣ်, အဝဲမၤတိၢ်တၢ်ကၢဝဲဒၣ်မံဆူၣ်, ညါကီၢ်ဖံဒီးလူၤနသးမံသးအတိၢ်တၢ်တဘၣ်, တၢ်ပှၤကျါဒီးပရံးပတံၢ်ဒီးနီၤ, ပရံးအါလဲၣ်, ဘၣ်တဖံဒီးလူၤန့ၣ် အကၠီအဃိဒီးကျီဝါကျီလၢာ်လၢာ်, အန့ၣ်ကမ့ၢ်လၢနတူၢ်လိာ်လၢ်, မ့ၢ်လၢနတူၢ်လိာ်လၢ်, ပယီၤကျီဃိဒီးဝါဝံၤ, အန့ၣ်လဲၤလီၤပတၢ်သးဒီးတအဲၣ်, လဲၤလၢကျဲ, အန့ၣ်ခဲအံၤနီၤ ယတၢ်ပှဲၤဒၣ်နီၣ်တယၤတဘ့ၣ်န့ၣ်, တၢ်ပှဲၤဒၣ်နီၣ်တယၤတဘ့ၣ်န့ၣ် ကပျးန့ၢ်သုနီၣ်တယၤခါန့ၣ် ကျိာ်ဒီး, ကျိာ်, တမ့ၢ်အကွဲဂီၤဒီးဝဲလီၤ ကျိာ်ဘၣ်ဒုးမုၢ်ယဲၢ်, ယဲဒီး, အဘၣ်ထီၣ်လီၤဒီးဒုးပၢ်, ဒီးထီၣ်လီၤန့ၣ် ဘၣ်ပှၤညါကွၢ်ဖျါလီၤလံန့ၣ်ပၢ်, ပျးန့ၢ်သုနီၣ်တၢ်, ဘၣ်န့ၣ်ကွဲဂီၤဒီး ဘၣ်န့ၣ်ယတသးလီၤဒီးဘၣ်ယသးလီၤ, မ့ၢ်ဟဲဒိးဒီးစဲးတၢ်ဆဲးလီၤလၢယဒဲးမဲာ်ညါ အခဲအံၤန့ၣ် တူၢ်သီလူၤန့ၣ် မၤလီၤဝဲဒၣ်ဒီး, ဟံးမဲာ်ညါန့ၣ် နီၣ်တယၤတဂၤတဘ့ၣ်တဘ့ၣ်ခံပီၤနီၤ, ကီၢ်လီၤဂာ်ဒဲးလီၤ, သဝီတၢ်ပှၤဟဲဆၣ်မးတဘ့ၣ်ခံပီၤ, ဘၣ်ကျါလီၤဒဲးမဲာ်ညါ, ဘၣ်ဆၣ်မၤတမၤဒၣ်ဒီးကွဲၤအိၣ်ထံလီၤကျိာ်တဖျၢၣ်ဒီးမုၢ်ယဲၢ်, ယဲ, စးဖလံ, နလဲၤယီၤစဲးယၤဒၣ်, လဲၤယီၤစဲးဒၣ်, တယၤ,